တချုးဒံးလၢပကလဲၤဆူတၢ်ကစီၣ်ဒံးဘၣ်ဒီး ပသးအိၣ်ဆၢဂ့ၤဆၢဝါဒီးပပှၤကလုာ် ပဒီပုၢ်ဒီဝဲၢ် မိၢ်ပၢ်သရၣ်သမါကိးဒံနီၢ်ဂၤဒဲးလၢကွၢ်ဘၣ်တၢ်ကစီၣ်, မ်သုဘၣ်အမုာ်, မ်သုကပှဲၤဒီးတၢ်ဂံၢ်တၢ်ဘါပူၤဖျဲးဒီး COVID-19 ကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤတၢ်ဆၢမုၢ်လၢ်အဒိန့ၣ်လီၤ. တဟါညါအံၤ ယသးအိၣ်ပာ်ဖျါထီၣ်ဝဲဘၣ်ဃးဒီး ကညီဒီကလုာ်ဂၤသးသုးခိၣ်ကျၢၢ် စီၤနၢၤဒါဘိၣ်မၠးနီၢ်ကစၢ်ဒၣ်ဝဲ အဝဲကွဲးဟ့ၣ်ယုၢ်ဝဲဒၣ်ပပှၤကလုာ် ဒီးပှၤဒူပှၤဃိၤအမုၢ်နံၤဒီး ကွဲးဟ့ၣ်ဂံၢ်ဘါဝဲဒၣ်ပှၤဒူပှၤဃိၤ ဒီးပပှၤကလုာ်လၢဟီၣ်ခိၣ်ချၢဒီတဘ့ၣ် အတၢ်ဆၢဂ့ၤဆၢဝါ လၢဟးဒီးဆၢကတီၢ်န့ၣ်ဝဲန့ၣ်လီၤ. ကညီဒီကလုာ်ဂၤသးကရၢ date မုၢ်နံၤ 12 သီ ဃိးလါ 2021 ဂၤသးခိၣ်ကျၢၢ်စီၤနၢၤဒါဘိၣ်မၠး အတၢ်ကတိၤဖဲတၢ်မၤလၤကပီၤပှၤဒူပှၤဃိၤမုၢ်နံၤပှဲၤထီၣ် 71 ဝီတဝီ, တနံၤအံၤမ့ၢ်ဝဲကညီဒီကလုာ်ပှၤဒူပှၤဃိၤမုၢ်နံၤန့ၣ်လီၤ. ကညီဒီကလုာ်ပှၤဒူပှၤဃိၤမုၢ်နံၤအံၤမ့ၢ်ဝဲမုၢ်နံၤတနံၤလၢ ပမၤလၤကပီၤဟ့ၣ်တၢ်ယူးယီၣ်ဒီးသ့ၣ်နီၣ်ထီၣ်က့ၤ ပပှၤကလုာ်လၢအဟ့ၣ်လီၤအသးဒီးလုၢ်ထီၣ်အသးသမူလၢအထံအကီၢ်အဂီၢ်ဒီးအပှၤကလုာ်အဂီၢ်န့ၣ်လီၤ. ဖဲလၢလါအီကူး 12 သီအနံၤ 1950 နံၣ်န့ၣ် ပကီၢ်ခိၣ်စီၤဘးအူကၠံဒီးအသကိးတဖၣ်လုၢ်ထီၣ်အသးသမူလၢအထံအကီၢ်အဂီၢ်ဒီးအပှၤကလုာ်အဂီၢ် အဃိတၢ်ပာ်ပနီၣ်အီကူး 12 သီဒ်အမ့ၢ်ပှၤဒူပှၤဃိၤအမုၢ်နံၤန့ၣ်လီၤ. ကညီမၤထူရၤတဖၣ်တမ့ၢ်ထဲလၢ ပှၤလၢအဖီၣ်ကျိဒီးဒုးတၢ်တဖၣ်ဘၣ်. ပှၤလၢအအဲၣ်အပှၤကလုာ် တူၢ်သံတူၢ်ဟါမၢ်အသး ဒီးဟ့ၣ်လီၤအသးသမူလၢအပှၤကလုာ်အဂီၢ်တဖၣ်မ့ၢ်ဝဲဒၣ်ပှၤဒူပှၤဃိၤတဖၣ်န့ၣ်လီၤ. ယပှၤကလုာ်ခဲလၢာ်သ့ၣ်သုဧၢ, ခီဖျိသးလၢပအိၣ်ဒီးမၤထူရၤတဖၣ်အံၤအဃိ ပတဟါမၢ်ဒံးဘၣ်. ပှၤတကိးပှၤလၢပယီၤဖိဒံးဘၣ်. မ်ပကပာ်လုၢ်ပာ်ပှ့ၤ ပမၤထူရၤတဖၣ်အတၢ်ဟ့ၣ်လီၤသး, ဒီးမၤလၢမၤပှဲၤက့ၤ ပပှၤဒီတကလုာ်အတၢ်မိၣ်န့ၢ်သးလီတက့ၢ်. တၢ်လၢအလီၤပျံၤအဒိၣ်ကတၢၢ်န့ၣ်မ့ၢ်ဝဲ တၢ်ဘၣ်ကဲပှၤကုၢ်လီၤစိၤလီၤထီန့ၣ်လီၤ. ဂဲၤဆၢထၢၣ် မၤသကိးဃူဃူ ဆိကမိၣ်က့ၤ တၢ်လၢပှၤလၢခံတစိၤအဂီၢ်တက့ၢ်. မၤသကိးဒီးဒုၣ်ဒါလၢအဆီၣ်ဘံၣ်ဆီၣ်ဘၢမၤသံမၤဝီလၢအယူၢ်လီၤပပှၤကလုာ်တဖၣ်တဂ့ၤ. ပယီၤကလုာ်ဒိၣ်စိအံၤ နမ့ၢ်မၤန့ၢ်အတၢ်ထဲလဲၣ်ဘၣ်ဆၣ် တအဲၣ်ပှၤဘၣ်လၢခံကတၢၢ်ကမၤဟးဂီၤပှၤခဲလၢာ်လီၤ. လၢခံကတၢၢ်ယအဲၣ်ဒိးစံးဒ်အံၤလီၤ. ဂဲၤဆၢထၢၣ်သကိးဒ်ပကီၢ်ခိၣ်စီၤဘးအူကၠံအတၢ်နဲၣ်ကျဲ အဖီခိၣ်လိၤလိၤဒီးမၤသကိးဃူဃူတုၤလၢပတၢ်မၤနၢၤတုၤအိၣ်ပှဲၤတစုတက့ၢ်. ဆူတၢ်မၤနၢၤ ဂၢၤသးခိၣ်ကျၢၢ်စီၤနၢၤဒါဘိၣ်မၠး KNDO Headquarter ကညီဒီကလုာ်ဂၢၤသးကရၢ တၢ်ဘျုးဒိၣ်မးန့ၣ်လီၤ.